ညၣ်ဘၢ, ညၣ်ဘၢ နဟူမ့ၢ်ဧါ, hello hello ညၣ်ဘၢ. နၢ်ဟူလီၤမ့ၢ်ဧါ, မ့ၢ်နၢ်ဟူန့ၣ်ကနၣ်နီၤ, နၢ်မ့ၢ်ထံနီၤဝဲ, ယသးတမုာ်ဝဲလၢနတဲဆါ ယကၠီဒိၣ်ကၠီနၢၤဒါနီၤဝဲ, ယသးတမုာ်ဝဲတၢ်ဂ့ၢ်မတၤလဲၣ်, စးလၢနသးက့ၣ်အီၤန့ၣ် တလီၤမၢ်နီတဘျီဘၣ်နီၤဝဲ, နမ့ၢ်သးက့ၣ်အီၤကကန့ၣ်မ့ၢ်မးန့ၣ် နၤန့ၣ် တလိၣ်ကဲကညီဖိလၢၤဘၣ်နီၤ, နပျၢ်နုာ်အတၢ်ကမၣ်မ့ၢ်သ့ဘၣ်န့ၣ်, ကဲလၢနိဝ့ အပှၤကလုာ်နိဝ့ အဝီဝီနိဝ့သုးမတၤန့ၣ်, နၤန့ၣ်နကဲနိဝ့သုး ယသ့ၣ်ညါ, ယၤစ့ၢ်ကီး ယကဲအမဲရကၤသုး ယသ့ၣ်ညါလီၤသးနီၤ, ယအဲၣ်ဒိးတဲနၤတၢ်တဲဒီဒူၣ်ညါနီၤ, ယတတဲခဲလၢာ်ဘၣ် ယကတဲတကဲလီၤ. နၤန့ၣ် နအိၣ်နိဝ့ နကဲနိဝ့သုး ယသ့ၣ်ညါ, အဝဲနလဲၤဒုးတၢ်လၢ snow ယသ့ၣ်ညါ, နလဲၤဒုးတၢ်လၢ snow န့ၣ် နပာ်ခီပညီလဲၣ် နဟဲတဲလီၤလၢ YouTube ပူၤ လၢတၢ်တဘ့ၣ်အမဲာ်သၣ်ပူၤန့ၣ် နဟဲတဲလီၤနပာ်ခီပညီလဲၣ်, တၢ်ထီၣ်နီတမံၤဘၣ်, လၢယတဲနၤအိၣ်ဃူအိၣ်ဖိးဂ့ၤ မၤဃူမၤဖိးဂ့ၤတၢ်, နတဲလၢယကၠီဒိၣ် နဆီကျါတဲတၢ်ချုးယဲလၢအီၤ, နတဲလၢယကၠီဒိၣ်ကၠီနၢၤဒါဒီးယုၢ်, ကၠီနၢၤဒါန့ၣ် အကဲယကၠီဒိၣ်နဟါ, ကဲယကၠီဒိၣ်, နကဲနိဝ့သုးနာ်က့ လိၣ်ပာ်ဒိၣ်သးဘၣ်နဟါ, ယၤစ့ၢ်ကီး ယကဲအမဲရကၤသုး, ယကဲအမဲရကၤပသုး ယတပာ်ဒိၣ်သးဘၣ်ယဲ, ယအဲၣ်ဒိးတဲနၤ ပတုာ်ဘၣ်လံ, တၢ်ကတိၤလၢအလီၤရၢၢ်န့ၣ်, တၢ်ကတိၤလၢအတမုာ်တယုၢ်ဘၣ်ကျါန့ၣ် ပတုာ်မးနီၤ, လီၤဒီးမၤဃူမၤဖိးမးနီၤ, ညၣ်ဘၢနီၤ, အဝဲ ယမူကီးယတဲတၢ်ကတိၤကဆူၣ်ကဲဧါ, လီၤဒီးမ့ၢ်ဆူၣ်ဒီး ဝံသးစူၤဘၣ်ယၤဒ်နီၤ, တမ့ၢ်လၢ ယသးဟ့နၤဘၣ်, တမ့ၢ်လၢယသးဆါနၤဘၣ်, အမ့ၢ်ယအဲၣ်ဒိးတဲလီၤပျးတကဲအံၤမး, နကဲနီၣ်ဝ့သုး, အဝဲယကဲအမဲရကၤသုး, ယကဲအမဲရကၤသုး, နမ့ၢ်အဲၣ်ဒိးဒုးတၢ်လၢယၤသ့ၣ် ယဒုးသ့, ဘၣ်နီတမံၤဘၣ်, တၢ်ဂ့ၢ်ဒီးအိၣ်ဒီဒူၣ်ယၤနီၤ, ညၣ်အုၣ်ဘၢ, တၢ်မ့ၢ် ယတအဲၣ်ဒိးတဲလီၤဘၣ်, ယတအဲၣ်ဒိးတဲထီလီၤဘၣ်, မ့ၢ်နၢ်ဟူယတၢ်ကတိၤဖျၢၣ်န့ၣ် တလိၣ်ထီဒါ အဝဲယကၠီဒိၣ်ကၠီနၢၤဒါလီၤဘၣ်မးနီၤ, အဝဲ ဃ့ဘါထုကဖၣ်န့ၢ်အီၤလၢ အသုမ့ၢ်လဲၤထီၣ်လၢအပှၤလဲၤထီၣ်ဒုးတၢ်နာ်က့သ့ၣ်န့ၣ် ကပူၤဖျဲးဒီး တၢ်ကီတၢ်ခဲဒ်သိး ဒုၣ်ဒါကမၤအၢမၤသီကပူၤဖျဲး လီၤဂ့ၤဂ့ၤဝါဝါမးနီၤ, ဟ့ၣ်လီၤတၢ်ထုကဖၣ်ညါန့ၣ်နီၤ, တလိၣ်တဲဆါအီၤလၢ အဝဲထွံၣ်လဲၤယီၢ်ဘၢ ထီခီလီၢ်လၢၤဘၣ်မးနီၤ, မ့ၢ်တဲယၤနီၤဒီး အသးခီလီၤကၢ် ယသးခီလီၤကၢ်အံၤမးနီၤ, ညၣ်ဘၢနီၤ, ယဃ့ကညးနီၤမးနီၤ, အဝဲ နကဲနီၣ်ဝ့သုးဒီး ယသ့ၣ်ညါမးနီၤ, ယၤစ့ၢ်ကီး ယကဲအမဲရကၤသုးမးနီၤ, ခဲဒီးယအဲၣ်ဒိးတဲကတၢၢ်ဂ့ၤလၢ နကဲနီၣ်ဝ့သုးန့ၣ် ယသ့ၣ်ညါ, ယၤစ့ၢ်ကီး ယကဲအမဲရကၤသုး ယသ့ၣ်ညါလီၤသး, တမ့ၢ်ဧါ, မ့ၢ်တၢ်ဝံၤလီၤ, တလိၣ်ပာ်ဒ့ၣ်ပာ်ကမၣ်နီတမံၤလီၤဘၣ်နီၤ, ယကမၤကတၢၢ်တၢ်မူဖဲလီၤနီၤ, ညၣ်ဘၢနီၤ, ဝံသးစူၤနီၤ, ဝဲဟ့ၣ်ဂံၢ်ဘါဂ့ၤလိာ်သး, လီၤမၤဃူမၤဖိးဂ့ၤလိာ်သးနီၤ, ဝံသးစူၤလီၤ, မ့ၢ်ဘၣ်ဘါလီၤနၤ ယကဘါလီၤနၤ မၤလၢတၢ်ဃူတၢ်ဖိးတလိၣ် အဝဲတဲထီၣ်တၢ်လၢ ကဘျ့ၣ်ကဘျၣ်ဒ်သိး ဝဲကၠီဒုလၢၤဘၣ်နီၤ, ပှဲၤထံၣ်နီၤ.